နၤလၢအဂ့ၤ တမူတကိး, ပှၤတနၤညါယအိၣ်ဒီးတၢ်ကစီၣ်တခါနၤ, တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ ข่าวสด အဝဲပာ်ဖျါထီၣ်ဘၣ်ဃးဒီးတၢ်ပိာ်မုၣ်တဂၤန့ၣ် အမံၤလၢ Gracia အဝဲဒၣ် Gracia န့ၣ် အဝဲလီၤမၢ်မးနီၤ, အနီၢ်န့ၣ် ဟးလူၤဃုက့ၤအီၤ, အနီၢ်န့ၣ် လဲၤတၢၢ်ဝဲဒၣ်လၢပၢၤကီၢ်အအိၣ်န့ၣ်, ဟံးန့ၢ်ဝဲဒၣ် Gracia အတၢ်ဂီၤန့ၣ် ဟ့ၣ်လီၤဝဲဒၣ်ဆူပၢၤကီၢ်အစုပူၤ, ဒီးအနီၢ်ကစၢ်ဒၣ်ဝဲခီဒုး အကစၢ်န့ၣ် post လီၤဝဲဒၣ်လၢ social media အပူၤစ့ၢ်ကီး ပၢၤကီၢ်န့ၣ် တၢ်ကစီၣ်န့ၣ်တဲဝဲဒၣ်လၢပၢၤကီၢ်န့ၣ် ပှၤဘၣ်သူဝဲဒၣ်တၢ်ဆၢကတီၢ်န့ၣ် တဘျုးသီညါနၤ, ဃုဝဲဒၣ်တဘၣ်ဘၣ်. ဘၣ်ဆၣ်သနာ်က့ဟီဒုး တုၤလၢပှဲၤထီၣ်လွံၢ်သီဘျီဒီး လဲၤထံၣ်က့ၤဝဲဒၣ် Gracia န့ၣ် တၢ်အိၣ်လၢ ဝ့ၢ်ဖးဒိၣ်အပူၤ လၢကီၢ် Mexico ဒီးထံၣ်ဝဲဒၣ် Gracia န့ၣ်ဒုး တဘၣ်တၢ်နီတမံၤဘၣ်, လ့ကဒ့လီၤ. ဒီးပၢၤကီၢ်န့ၣ် တုၤလၢထံၣ် Gracia လီၤန့ၣ်ဒီး ဟဲက့ၤ ယိၤတဲဝဲဒၣ် แถลงการณ์ မး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်, တဲဝဲဒၣ် ဘၣ်မတၤဒုးဃိလဲၣ်လၢပဟးဃုတၢ်တဂၤန့ၣ် ပတထံၣ်အီၤညီညီဘၣ်လဲၣ်နီၤ. ခီဖျိလၢပှၤတဂၤန့ၣ် အဝဲသူအီၣ်ဝဲဒၣ်သုးတၢၢ်အါတလၢ, တၢ်ဂီၤလၢအနီၢ်ဟ့ၣ်လီၤပှၤတဘ့ၣ်န့ၣ်န့ၣ် ဒီးအနီၢ်ကစၢ်န့ၣ် တလီၤဂာ်လိာ်သးနီတစဲးဘၣ်, လဲၤတဂၤတပူၤလီၤ. အကစၢ်န့ၣ် ဘီၣ်ယုၢ် မ့မ့ၢ်လၢအတၢ်ဂီၤဟီန့ၣ် ပှၤလီၤအဲၣ်လီၤကွံက့ၤမး တၢ်အဃိသတးဒီးန့ၣ် ပၢၤကီၢ်တဲဝဲဒၣ် ပှၤကဲထီၣ်တၢ်ကီတၢ်ခဲလၢပဂီၢ်ဖးဒိၣ်ညါက့ၤနၤ, တမူတကိးသ့ၣ်, ပနၢ်ပၢၢ်မးနီၤ တနီၤန့ၣ် တၢ်အဝဲဘၣ်သးသူအီၣ်ဝဲဒၣ်သုးတၢၢ်မး, ဘၣ်ဆၣ်သနာ်က့ဟီဒီး မၤအီၤဖဲကြၢးဖဲကြၢးမး နတလိၣ်မၤဒ်သိးတၢ်ပိာ်မုၣ်တဂၤအံၤတဂ့ၤ, နမ့ၢ်မၤဒ်သိးတၢ်ပိာ်မုၣ်တဂၤအံၤဒုး ပတဲတၢ်ဒိးစကဲမုၣ်မ့ၢ်လံၣ်အီၣ်နၤ မ့ၢ်လဲၤကွဲဃီၤနၤလၢနပာ် နဟ့ၣ်လီၤနမိၢ်တပၢ်တၢ်ဂီၤလၢဘၣ်ဃးဒီးလၢ နသူအီၣ်သုးတၢၢ်တခါအံၤဒုး အဝဲန့ၣ်ပှၤဟးဃုနၤတဘၣ်ညီညီလၢၤဘၣ်. Okay, အဝဲမ့ၢ်တၢ်ကစီၣ်တခါလၢမုၢ်တနၤညါအံၤ.